ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ July 27 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤကတဲဘၣ်တၢ်ကစီၣ်ခိၣ်တီဝဲသးထံၣ်နီၤ. တၢ်ထံၣ်န့ၣ်မ့ၢ်ဝဲလၢသုးက့ဃုနီၤ ဖဲယ့ဒဝဲၢ်ကျဲအကျိၤနီၤ တၢ်ဒုးဆဲးကဲထီၣ် တၢ်ကစီၣ်ပာ်ဖျါနီၤ. ခံထံၣ်န့ၣ်မ့ၢ်လၢခီဖျိဒီးမူခိၣ်စူၤဒိၣ် မဲၢ်လးဒဲကဝီၤအပူၤနီၤ ထံလုၢ်ဘၢတၢ်ကစီၣ်ပာ်ဖျါနီၤ. ထံလုၢ်ဘၢတၢ်န့ၣ် မ့ၢ်ထဲလၢမဲၢ်လးဒဲကဝီၤ တၢ်လီၢ်ဝဲဒၣ်ကညီကီၢ်စဲၣ်အဂ့ၢ်နီၤ ဒီးလၢ ကီၢ်ပယီၤဒီကမျၢၢ် ထံလုၢ်ဘၢတၢ်လီၢ်ကိးတီၤလီၤမးနီၤ. ဒီးသၢထံၣ်န့ၣ်မ့ၢ်လၢလါၡိနီၤ ယမခ မုၢ်ထီၣ်ကလံၤစိးသုးတြိၤဝဲၤလီၢ်ခိၣ်သ့ၣ် NNDAA ထီၣ်မၤန့ၢ်နီၤ ပာ်ဖျါဝဲဒီးတၢ်ဂီၤနီၤ တၢ်ကစီၣ်ပာ်ဖျါနီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီသ့ၣ်တဖၣ်နီၤ အိၣ်တကယၤဘျဲၣ်ညါနီၤ. တဲဆိလၢအဝဲဒၣ် ယ့ဒဝဲၢ်နီၤ ယ့ဒီးဒဝဲၢ်ကျဲအကျိၤနီၤ တၢ်ဒုးဆဲးကဲထီၣ်ဝဲဒၣ်ကိးမုၢ်နံၤဒဲး တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်ဖဲယ့ကီၢ်ဆၣ်ဖဲစၣ်ပၠၣ်သဝီအဂီၤထံးနီၤ ယ့ဒီးဒဝဲၢ်ကျဲမုၢ်ဖးဒိၣ်အကျိၤန့ၣ်နီၤ ဒုၣ်ဒါသုးမီၤစိရိၤဒီးနီၤ ပဝဲဒၣ်တၢ်ပၢဆှၢကရူၢ်ကရၢ သုးပာ်ဖှိၣ်သ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးဆဲးကဲထီၣ်ဝဲကိးမုၢ်နံၤဒဲးအိၣ်ဝဲန့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ယ့ဒီးဒဝဲၢ်ကျဲအကျိၤန့ၣ် ဒုၣ်ဒါသုးမီၤစိရိၤဒ်သိးကက့ၤဒိၣ်စိကန့ၢ်ဘၣ်အဂီၢ်မးနီၤ ဂုာ်ကျဲးစၢးဝဲအဃိန့ၣ် လၢဖဲလါ July 3 နံၣ်တနံၣ်န့ၣ် ဟဲထီၣ်ဝဲဒၣ်ဒီးဘၣ်တိသဂၢၢ်သးဒီးပဝဲဒၣ် တၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် အဝဲဒၣ်တၢ်ဒုးဆဲးကဲထီၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးကျိၤန့ၣ် ဖဲလါ July 28 သီနံၤ မုၢ်ဟါလီၤ 3 နၣ်ရံၣ်အဆၢကတီၢ်န့ၣ် ဟဲဝဲဖဲ အိၣ်ဖဲကၠိတဒါဒီးနီၤ စၣ်ပၠၣ်သဝီအဘၢၣ်စၢၤ တၢ်လီၢ်တတီၤန့ၣ် ပှၤဟဲနုာ်လီၤဖဲန့ၣ် တၢ်ခးဝဲန့ၣ် တၢ်ဒုးကဲထီၣ်ဝဲကတံာ်တာ်ဝဲတခီနၣ်ရံၣ် ဃၣ်ဃၣ်န့ၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢလါ July 23 သီဒီးတနံၤန့ၣ် အဝဲဒၣ် မုၢ်ထူၣ်ထီၣ်ဆၢကတီၢ်န့ၣ် ဖဲစၣ်ပၠၣ်သဝီအဂီၤထံးဖဲယ့ဒီးဒဝဲၢ်ကျဲမုၢ်ဖးဒိၣ်ခိၣ်နီၤ ခံအီခံဘၣ်တၢ်ဘၣ်တိသဂၢၢ်လိာ်သးဒီး တၢ်ခးလိာ်သးကဲထီၣ်ဒီးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးတၢ်ခးလိာ်သးဝဲန့ၣ် ကမျၢၢ်ထံဖိကီၢ်ဖိလၢလဲၤက့ၤသ့ၣ်တဖၣ်မးနီၤ ကဘၣ်အိၣ်ခိးဝဲဒၣ် တၢ်ဆၢကတီၢ်တံာ်တာ်ဝဲဒၣ် တနၣ်ရံၣ်ဘျဲၣ်ညါနီၤ တုၤလၢနၣ်ရံၣ်ဘျဲၣ်တၢ်ဒုးလီၤကယၢ်လၢအဝဲသ့ၣ်န့ၣ် လဲၤက့ၤဝဲမးနီၤ တၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးသဝီဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ခဲအံၤန့ၣ် အဝဲသ့ၣ်ဟးထီၣ်လၢ ဟးထီၣ်ဒၢးပူၤမးတဘူၣ်ဘၣ်နီၤ တၢ်ဒုးကဲထီၣ်န့ၣ်အဃိန့ၣ် အဝဲဘၣ်အိၣ်ဝဲလၢအဒၢးဖီလာ်လၢခူၣ်ဘၣ်ဝဲဒၣ်တၢ်ပူၤသ့ၣ်တဖၣ်မးနီၤ. ဒီးခံအီခံဘၣ်တၢ်ဒုးကဲထီၣ်ဝဲဒၣ်အဖီခိၣ်န့ၣ်နီၤ မ့ၢ်ဝဲဒၣ်လၢတလၢၤကီၢ်သီဖါတံၣ် အဝဲသ့ၣ်န့ၣ် ကမၤလီၤတူာ်ဝဲဒၣ်ဒုၣ်ဒါသုးမီၤစိရိၤအဂံၢ်အဘိမးနီၤ အသုးကရၢတဖုန့ၣ် မ့ၢ်ဝဲဒၣ်လၢ NSP နီၤ AD ပှၤကတိၤတၢ်ဖဲလၢ နၢၤဘညါမိၢ်နီၤ စံးဝဲဒၣ်နီၤ ဝဲဒၣ်တၢ်ပၢဆှၢကရူၢ်အသုးပာ်ဖှိၣ်သ့ၣ်တဖၣ်န့ၣ် အဝဲဒၣ် ပကမၤဝဲဒၣ်ဒုၣ်ဒါသုးမီၤစိရိၤအဂံၢ်အဘါလၢတဲာ်ဝဲတစုန့ၣ် စံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါ July 24 သီနံၤနာ်က့ဖဲ ယ့ကီၢ်ဆၣ်ဖဲ မီၣ်ကန့ၣ်သဝီနီၤ မီၣ်ကန့ၣ်သဝီသီနီၤ ဖဲအဝဲဒၣ် ဃိၣ်လူၢ်နီၤ ဖယါကိနီၤ ဃိၣ်လူၢ်တၢ်လီၢ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်တတီၤန့ၣ် တလၢၤကီၢ်သီဖါတံၣ် အဝဲဒၣ် AD သုးကရၢသ့ၣ်တဖၣ်လဲၤနုာ်လီၤခးဝဲဒၣ်အဃိဒီးနီၤ ဖဲတၢ်လဲၤနုာ်လီၤခးဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢ ဒုၣ်ဒါသုးမီၤစိရိၤနီၤ တၢ်သံတဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တလၢၤကီၢ်စဲၣ်နီၤ ဒုၣ်ဒါသုးမီၤစိရိၤန့ၣ် အဝဲ တလၢၤကီၢ်စဲၣ်န့ၣ် အဝဲ ပာ်လီၤဝဲလၢသုး တၢ်ပၢတၢ်ပြးနီၤ တလၢၤကီၢ်စဲၣ်တၢ်လီၢ်ကဝီၤန့ၣ် မၤလၢ စစ်အုပ်ချုပ်ရေး နီၤ အဝဲဒၣ်က့ညါဘၣ်ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤဟူးဂဲၤလဲၤထီၣ်က့ၤလီၤန့ၣ် ဘၣ်တိသဂၢၢ်ဒီးဝဲဒၣ်တၢ်ပၢဆှၢကရူၢ်ကရၢသုးတဖုန့ၣ်သ့ၣ်တဖၣ်န့ၣ်ဧါ အတၢ်သုးတၢ်ဖ့ၣ်ဆၢအိၣ်ဝဲဒၣ်အဃိန့ၣ် တၢ်ဒုးန့ၣ်စဲးကဲထီၣ်ဝဲဒၣ်အိၣ်ဝဲကိးမုၢ်နံၤဒဲးန့ၣ် တၢ်ဒုးန့ၣ် ခံခီခံပၤတၢ်ဒုးဆူၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလီၢ်ကဝီၤဖိသ့ၣ်တဖၣ်နာ်က့န့ၣ် ဘၣ်ယိၣ်ဘၣ်ဘှီလၢ ခံခီခံပၤတၢ်ဒုးမ့ၢ်ကဲထီၣ်ဝဲဆူၣ်ဆူၣ်အဃိန့ၣ် အဝဲသ့ၣ်န့ၣ် ဘၣ်ယိၣ်ဘၣ်ဘှီအိၣ်နီၤ. ဘၣ်ယိၣ်ဘၣ်ဘှီန့ၣ် ကဘၣ်စံၣ်ထီၣ်ဃ့ၢ်ထီၣ်နီၤ ကဘၣ်လၢ လဲၤစံၣ်အိၣ်ကဒုသးလၢမံၤခိၣ်ပှၢ်ကျါလၢထံဒိၣ်ခိၣ်ယွၤကဆၢထီၣ်ခဲခါန့ၣ်နၤနီၤ. ယန့ၣ်အဃိန့ၣ် ယကစဲးတဲဒၣ်လၢဘၣ်ဃိမူခိၣ်စူၤကလံၤသီၣ်ဂၤဝဲဒၣ် အဝဲဒၣ် ထံဒိၣ်ခိၣ်ယွၤနီၤ အိၣ်ဒီးတဂၤဒီး ဖျီၣ်သီၣ်ဒီးလၢထါပယီၤဒီး အဝဲ ယကတဲ ပှၤလၢမူခိၣ်စူၤ အဝဲဒၣ်ထံဒိၣ်ခိၣ်ယွၤတၢ်ကစီၣ်တတဲနီၤ ခဲတၢ်ကစီၣ်လၢအဂၤတၢ်ဒုး ဝဲဒၣ်ကညီကီၢ်စဲၣ်တၢ်ဒုးကစီၣ်တအိၣ်ဘၣ်န့ၣ် ခီဖျိထံဒိၣ်ခိၣ်ယွၤနီၤ. မဟါယတဲဘၣ်လၢမၠၣ်ဝတံၤတပၤနီၤ မၠၣ်ဝတံၤအဝဲဒၣ် ထံဒိၣ်ဃိၣ်ယွၤဝဲဒၣ်ထံလုၢ်ဘၢဝဲဒၣ်, ဒီးယကွၢ်လၢယကီၢ်ကၠီၣ်တဲၣ်တပၤန့ၣ် ပှၤဒိတၢ်ဝဲလၢပှၤ post လီၤဝဲနာ်က့န့ၣ် ထူမ့ၢ်ကျိန့ၣ် ဒိၣ်ဖးဒိၣ်ပှၢ်တၢၢ်နီၤ, တၢ်မီၢ်ထီၣ်လၢကၠးဝးတၢ်တပၤန့ၣ် ခိၣ်ကစူၤဒိၣ်နီၤ, လၢပအိၣ်လၢကၠးဝါမဟါစီၤပၤနာ်က့န့ၣ် စူၤဒိၣ်ဘၣ်ဆၣ်နာ်က့န့ၣ် ထံဒိၣ်ဃိၣ်ယွၤလၢကလုၢ်ဘၢတၢ်န့ၣ်တအိၣ်ဘၣ်နီၤ, တၢ်မ့ၢ်န့ၣ်ကလဲၤဝဲလၢ တတိၤတတိၤမးနီၤ, ဝဲဒၣ်သီထီၣ်န့ၣ်လၢပူၤတ့ၢ်လၢညါအပူၤကွံာ် အနံၣ် 10 ခါန့ၣ်နီၤ, နံၣ် 10 ခါန့ၣ် မူခိၣ်စူၤဒိၣ်တပှၢ်တၢၢ်န့ၣ် အဝဲဒၣ် ကစၢၢ်ကလိလီၤသီန့ၣ်, သီလီၤထီၣ်န့ၣ်မ့ၢ်မးလဲၤတန့ၢ်လၢၤဘၣ်နီၤ, လဲၤလၢခီၣ်တန့ၢ်လၢၤ, မ့ၢ်လဲၤလၢ မၤတဲလဲၤလဲၤ, မ့ၢ်လဲၤလၢ ပလဲၤတုၤမ့ၢ်န့ၣ် ကစၢၢ်ကသ့ၣ်တဖၣ်န့ၣ် မ့ၢ်ခီၣ်ကပာ်ဒီးခီၣ်မ့ၢ်န့ၢ်ဘျီန့ၣ်ဧါ, ဒီးပလဲၤဃီၤဆူန့ၣ်ပှၤဒီးဒိးထီၣ်ကါတမံၤန့ၣ်သ့မးနီၤ, ဘၣ်ဆၣ်နာ်က့န့ၣ် လၢခီၣ်န့ၣ်လဲၤတသ့လၢၤ, ကစၢၢ်လီၤသီဒီလူၢ်ဘျီန့ၣ် နလဲၤသ့လၢၤန့ၣ် နကဘၣ်လဲၤဖျါကစၢၢ်ဝဲန့ၣ် တလူၢ်န့ၣ် ဆိကမိၣ်ဝဲမးနီၤ, နခီၣ်န့ၣ် လၢနဂ့ၤဘၣ်လဲၤဘၣ်ဖဲ အဃိမ့ၢ်လီၤလးဘၣ်ဒီးနၤန့ၣ် အဝဲဒၣ် နလီၤဘၢပဟံၣ်ခိၣ်ကျါန့ၣ် ကန့ၣ်အဃိန့ၣ် ပတပျဲလဲၤဘၣ်, အိၣ်တဘျီနီၤန့ၣ် စူၤဝဲတပှၢ်တၢၢ်န့ၣ်, လၢခံန့ၣ်အိၣ်တဘျီဒီး စူၤတပှၢ်တၢၢ်န့ၣ် ကစၢၢ်လီၤလၢမတၤလီၤလၢနီၤ, နလဲၤတသ့လၢၤဘၣ်, သီလီၤထီၣ်လဲၤလၢမ့ၢ်လဲၤအူန့ၣ်လဲၤတသ့ဘၣ်နီၤ, ပှၤတဲလၢသီလီၤထီၣ်လဲၤမ့ၢ်လဲၤ သီလီၤထီၣ်လဲၤလီၤဖဲတဝီပူၤန့ၣ် တသ့လၢၤဘၣ်နီၤ, လီၤသီတတီၤခံတီၤန့ၣ်, အဃိလၢ အဝဲမူခိၣ်စူၤလီၤကပတုာ်နီၤ 23 သီလီၤန့ၣ် ဘၣ်ကိးန့ၢ်ကါကါဟဲကွၢ်ထီၣ်ကမၣ်ပလဲၤတသ့ဘၣ်နီၤ, တၢ်အိၣ်သးန့ၣ်မတၤယမူခိၣ်န့ၣ်စူၤ မ့ၢ်စူၤဒီနၤဒီနၤသၢနၤဘျီန့ၣ် ကစၢၢ်န့ၣ်လီၤပှီၤလီၤနီၤ, အိၣ်တသ့နီတလိာ်ဘၣ် ကစၢၢ်လီၤပှီၤမ့မ့ၢ်ကျဲန့ၣ် ဒီးကျဲနာ်က့ဒီး အိၣ်နၤတၢ်တၢ်ပာ်ခိၣ်ခဲလၢာ်တအိၣ်မးနီၤ, ကအိၣ်ဝဲလၢတၢ်ပာ်လိၤတၢ်ကပာ်လိၤယဲန့ၣ် မ့ၢ်မူခိၣ်စူၤစဲးတဲသၢနၤဘျီန့ၣ် ကဘၣ်လီၤသီတတီၤလီၤသီတတီၤနီၤ, တိၤသ့ၣ်တဖၣ်န့ၣ် ကဘၣ်လီၤပှီၤနီၤ, မ့ၢ်လၢထံကျိဒီးထံဒိၣ်ခိၣ်ယွၤလၢဒီး ထံမ့ၢ်ဒိၣ်လၢတဲဝဲတိၤလီၤဒီးတိၤလီၤဒီး ပှၤအိၣ်လၢဟီၣ်ခိၣ်ဖီခိၣ်ဒီး ဟီၣ်ခိၣ်မ့ၢ်လီၤသီလီၤဝဲန့ၣ် ကဘၣ်လီၤသီမးနီၤ, ကန့ၣ်အသိးခဲအံၤန့ၣ် ထံဒိၣ်မူခိၣ်စူၤဝဲဒၣ် သီထီၣ်သီခံသီနီၤ, လၢခဲအံၤန့ၣ် ပာ်ဖျါလၢဘဲကျိၤနီၤ, မဟါန့ၣ်ယတဲလၢမၠၣ်ဝတံၤ ခဲအံၤန့ၣ်ဘဲကျိၤနီၤ, အလၢဘဲကျိၤန့ၣ် အါလၢပှၤသ့ၣ်ညါမးနီၤ, ဘဲကျိၤန့ၣ် အိၣ်တၢ်လီၢ်ဖုၣ်ယဲနီၤ, တၢ်အိၣ်ဒီးကစၢၢ်ပာ်လိၤတနီၤဘျီ အိၣ်ဝဲလၢလ့ခီၣ်ထံးတနီၤ, မ့မ့ၢ်လၢပှၤအိၣ်တၢ်ဖီခိၣ်လၢပှၤလဲၣ်အီၤဆါလၢနတဲ စ့ဒါသ့ၣ်တဖၣ်န့ၣ် အါလၢဖဲန့ၣ် ကီၤလၤသူအိၣ်ယဲမးနီၤ, တၢ်လီၢ်သ့ၣ်တဖၣ်န့ၣ် ဘၣ်ဒီးထံဘၢကၠီလီၤ ပှၤဒိလီၤပှၤပျးလီၤဝဲမးနီၤ, တဲဝဲဒၣ်ဘဲကျိၤန့ၣ်ခဲအံၤန့ၣ် မ့ၢ်လၢဒဲကဝီၤမးနီၤ, ထံဒိၣ်ထီၣ် မူခိၣ်စူၤလၢ မူခိၣ်စူၤဒိၣ်အဃိန့ၣ် ထံဒိၣ်ထီၣ်န့ၣ် လုၢ်ဘၢဘၣ်နီၤ, တိၤလၢပှၤခီၣ်လ့လိၤလၢ်န့ၣ် တၢ်ဘၢကလၢာ်လိာ်တၢ်န့ၣ်, နာ်က့ပှၤဝ့ၢ်အဂီၤန့ၣ် ပာ်ဖျါပာ်ဝံၤန့ၣ်ဒံးမးနီၤ, နဘၣ်လဲၤဖးနးလီၤနီၤ, ပတဲလၢ သဘာဝဘေးဒဏ်နီၤ, อุทกภัยနီၤ, တၢ်လၢ อุทกภัย ကဲထီၣ်သးန့ၣ် ကဲထီၣ်သးသ့ခဲလၢာ်နီၤ, ထံလုၢ်ဘၢတၢ်ဒီး ပကိးဝဲလၢ อุทกภัยနီၤ သဘာဝဘေးဒဏ်နီၤ, ကျံၤမုၢ်လီၤ ဟးဂီၤဝဲဒၣ် ဟံၣ်ဃီသ့ၣ်တဖၣ်န့ၣ် ကဲဝဲလၢ อุทกภัยနီၤ သဘာဝဘေးဒဏ်ခဲလၢာ်နီၤ, ဒီး မ့ၣ်အူမ့ၢ်အီၣ်တၢ်နီၤ အဒိ ကစၢၢ်မ့ၣ်အူဒီး အဝဲဒၣ်ကစၢၢ်မ့ၣ်အူပှ့ၢ်ပိၢ်ဖးသ့ၣ်န့ၣ် တခါန့ၣ် တၢ်ဖၣ်န့ၣ် မ့ၢ်လၢ သဘာဝဘေးဒဏ်ခဲလၢာ်နီၤ, ကန့ၣ်အဃိန့ၣ် ပအိၣ်လၢဟီၣ်ခိၣ်တဖျၢၣ်လိၤန့ၣ် သဘာဝဘေးဒဏ်လၢ อุทกภัย သ့ၣ်န့ၣ် ပတပူၤနီတဂၤဘၣ်နီၤ, မ့ၢ်တလီၤဝဲတတီၤ လီၤဝဲတတီၤမး, တၢ်မ့ၢ် ဝဲဒၣ်ပတၢ်လီၢ်တၢ်ကျဲနီၤ ကီၢ်ပယီၤယကီၢ်န့ၣ် မ့ၢ်ဘၣ်ကကဲထီၣ်သးလၢ ကစၢၢ်မ့ၣ်အူပိၢ်ဖးဂ့ၤနီၤ တဘျီန့ၣ် tsunami န့ၣ် တအိၣ်ဘၣ်မးနီၤ, အဝဲဒၣ် တမ့ၢ်အဘူးဒီးအဝဲဒၣ်ဟုပီၣ်လဲၣ်မးနီၤ tsunami ကကဲထီၣ်လၢပီၣ်လဲၣ်ပူၤမးနီၤ, ဒီးကလံၤမုၢ်လီၤနာ်က့န့ၣ် ဒီးလီၤမၢ်ဝဲညါဖျၢၣ် 405 ဂၤန့ၣ်လၢ န့ၣ်တအိၣ်ယဲဘၣ်နီၤ, အမ့ၢ်လၢပအိၣ်လၢကစၢၢ်ခိၣ်ကလိကလါအဃိန့ၣ် ကလံၤန့ၣ်မ့ၢ်ဟဲန့ၣ် တဲကစၢၢ်လီၤန့ၣ် အလီၤကယၤမး အလီၤကယၤနာ်က့ မ့ၢ်လဲၤဘၣ်တတိၤတိၤဒံးတဖျိတဖျိယဲ, ဖျိနာ်က့ ဖျိဝဲတဖုတဝၢ်ကကၠိၣ်ညီ ဒီဖျၢၣ်ဒီဖျၢၣ်ကထိလီၤ ဒီးလၢကယၤလၢကထိတအိၣ်ဘၣ်မးနီၤ, အဝဲန့ၣ်ကဲဝဲလၢတၢ်လၢသဘာဝဘေးဒဏ်တခါနီၤ, တၢ် ပကဲဟီၣ်ခိၣ်ဖိဒ်သိးပတဲမးနီၤ, ပတပူၤဒီးတၢ်သ့ၣ်တဖၣ်ဝဲနီၤ, မ့ၢ်တအိၣ်တတီၤလီၤနီၤ, တၢ်ဝဲဒၣ် ပတၢ်လီၢ်တၢ်ကျဲကီၢ်ညီကီၢ်စဲၣ်ကီၢ်ပယီၤယၤဒၣ် ယိၤကီၢ်နီၤ အါတက့ၢ်န့ၣ် ပဘၣ်တိသဂၢၢ်ဝဲဒၣ်လၢမူခိၣ်စူၤဒီးထံဒိၣ်ဃိၣ်ယွၤတခါလီၤနီၤ, ဒီးဟီၣ်ခိၣ်ကလာ် အအံၤန့ၣ် မူခိၣ်စူၤစဲးတဲန့ၣ် လၢလါခီတပၤန့ၣ် ထံၣ်လၢပှၤ post လီၤဝဲအဂီၢ်န့ၣ် ခီထီၣ်ဘိန့ၣ် ဘၢလံကပှၢ်တၢၢ်နီၤ, တၢ်မ့ၢ်ယဲယအိၣ်နီၢ်ကစၢ်တၢ်န့ၣ် ဃိၣ်လိၣ်ကျိန့ၣ်ထံသ့ၣ် နီၢ်လၢပှၤတဲန့ၣ် ဃိၣ်လိၣ်ကျိန့ၣ်ထံထီၣ်တုၤဖဲန့ၣ်ဖဲန့ၣ်လံ နီၢ်လၢဟဲထီၣ်တုၤဖဲပှၤဒၢးဖဲန့ၣ်လံ, မ့ၢ်ထီၣ်တုၤန့ၣ် ယခါတယၤဘၣ် ပအိၣ်လၢညါဖဲန့ၣ်ဒီယုၢ်နီၤနသ့ၣ်ညါ, တၢ်မ့ၢ်အိၣ်နီၢ်ခဲန့ၣ် ယအိၣ်လၢကျဲမုၢ်ဃိၣ်တစဲးမးနီၤ ကၠီၤစုဒီးဃိၣ်လိၣ်ကျိတစဲးန့ၣ်အဃိန့ၣ် ဒီးတၢ်စူၤတၢ်အုၣ်န့ၣ် လဲၤလီၤအီၣ်တမုာ်လၢဃိၣ်လိၣ်ကျိန့ၣ်, မ့ၢ်လဲၤလီၤဒီးဒိဝဲတၢ်ဂီၤတၢ်ဖီၣ်န့ၣ် post လီၤဝဲဒီးပှၤကွၢ်ဝဲက့ၤနီၤ, လဲၤမုာ်ဘၣ်န့ၣ် ဘၣ်ယိၣ်အဒၣ်အကျဲဘျ့န့ၣ်တၢ်ဘျ့န့ၣ် ဝဲပအိၣ်န့ၣ်ဘၣ်လီၤထီၣ် လီၤထီၣ်ဝဲဒၣ်တိၤန့ၣ် မၤသးသ့ကစၢၢ်တကဲး, ယီၢ်လီၤတခီန့ၣ် ကလၤတက့ၢ်လီၤဃံၤ နကီၢ်က့ၤဒၣ်, မ့ၢ်ဒိးစဲးဘ့ဒိးမူတၢ်တုၤန့ၣ် တၢ်ဘီယူၤခဲလၢာ်နီၤ, ဖဲသဝီပူၤသီထါအံၤန့ၣ် အပူၤကွံာ် မဟါတဟါလီၤနီၤ, ပှၤလီၤဃံၤစုကၢ်ခီၣ်ကၢ်တဂၤလံနီၤ, လၢပှၤလီၤဃံၤခဲအံၤခဲန့ၣ် အိၣ်ဒိၣ်ဒိၣ်ထၢဒံး ဒိးစဲးဘ့အဒိးမူတၢ်တုၤဟးလၢခီၣ်န့ၣ်လီၤဃံၤနီၤ မူခိၣ်စူၤလီၤနီၤ, တၢ်အဝဲဒၣ် သးမၤတလ့မးနီၤ ဘံၣ်ဒၣ်မ့ၢ်ဖိခိၣ်န့ၣ် မူခိၣ်စူၤန့ၣ် အဘျ့နီၤ, အဝဲန့ၣ်ဘၣ်ပလီၢ်သးလီၤ ကန့ၣ် တၢ်လၢအိၣ်တၢ်လဲၤမုၢ်မးလဲၤမုၢ်နီတပူၤဘၣ်နီၤ အိၣ်လၢဒၢးပူၤလီၤ ကွၢ်လီၤတၢ်ကစီၣ်ဒီး တၢ်ကစီၣ်မ့ၢ်ပၢၢ်ဒီးတဲပျးဘၣ်နီၤ, ဒီးလၢဃိၣ်လိၣ်ကျိ ဃိၣ်လိၣ်ကျိတြီလီၤဆူလါခီတပၤန့ၣ် တၢ်ကစီၣ်အဖီၣ်သးရွှေဂုံန့ၣ် ထံဖးဒိၣ်ညါနီၤ ထံဘၢတၢ် တဲဝဲဒၣ် ပှၤဖီၣ်လီၤတၢ်န့ၣ် တဲဒၣ် တုၤလၢသးအိၣ်ဝဲၡၢၣ်ကိသးဒိၣ်ထီၣ် တုၤလၢသးသးနံၣ်ခဲ ခီပညီပှၤန့ၣ် နံၣ်အိၣ်လၢ 34 ဒံးယဲနီၤ, သးတထံၣ်ထံဒိၣ်နီတဘျီ ခဲအံၤထံဒိၣ်န့ၣ် အပျးလီၤဝဲဒၣ် ဖဲဝဲဒၣ် ရွှေကုန်းတဝီပူၤလီၤမးနီၤ, တၢ်န့ၣ်အိၣ်ဒီးသီခါဖၠၣ် ဝဲဒၣ် ဇီဒါ သ့ၣ်တဖၣ် ထံဘၢကၠီနီၤ, ထံဘၢန့ၣ်ဝဲဒၣ်ထံန့ၣ် ကတုၤညီလၢအယီၢ်ဒ့ညါ ဖဲဇီဒါန့ၣ်, မ့ၢ်ဖဲန့ၣ် တုၤလၢအယီၢ်ဒ့ဒီး ပှၤအိၣ်ဖဲတၢ်ပၢၤခိၣ်ဖဲန့ၣ်တဖၣ်န့ၣ် ထံဘၢလၢာ်ဖဲဒၣ်နီၤ, တၢ်ရွှေကုန်းန့ၣ် အိၣ်ဃိၣ်လိနၢ်ပၤထံ တၢ်ပၢၤခိၣ် လၢမုၢ်ထီၣ်ဘၣ်တၢ်ပၢၤခိၣ်လၢာ်မးနီၤ, မ့ၢ်လၢမုၢ်နုာ်ဘၣ်န့ၣ် ကိးညါမုၢ်နုာ်ဘၣ်န့ၣ် အိၣ်ဒီးကစၢၢ်နီၤ, ပှၤအိၣ်လၢမုၢ်နုာ်ဘၣ်န့ၣ် ဝဲဒၣ်တဘၢဘၣ် တၢ်ပၢၤခိၣ်လၢာ်န့ၣ် ထံမ့ၢ်ထီၣ်ဒီးဘၢလၢာ်နီၤ, ခီတီၢ်ပူၤဂီၢ်န့ၣ် ပှၤဖီၣ်လီၤဝဲဂီၢ်ယဲနီၤ ခီတီၢ်ပူၤန့ၣ် ပှၤဖီၣ်လီၤဝဲတၢ်ဂီၤဒီးယကွၢ်န့ၣ် တၢ်ပသ့ၣ်ညါဃုာ်ဒီးပလဲၤဘၣ်ပလဲၤအိၣ်ဘၣ်ဒ်န့ၣ်အဃိန့ၣ် ခိၣ်ခါတယၤဘၣ်နီၤ, ဒ်သိးပတဲလၢတၢ်လီၢ်ဖုၣ်သ့ၣ်တဖၣ်န့ၣ် ဘၢကၠီလံ, အဝဲန့ၣ် နီၢ်လုၢ်ဖိထီၣ်သးန့ၣ်တုၤကၠီလံ နအိၣ်လၢဝဲဒၣ်ထံကျိန့ၣ်လံ န့ဆင်မဲာ်ထီၣ်လၢဝဲလၢတၢ်ဃုလီၤကၠိ ကျဲဒီးဆှီန့ၣ် ဘၣ်သ့ၣ်ညါလၢဘၢလံမးနီၤ, ဘၢဆှီန့ၣ် ကါလဲၤန့ၣ်မးနီၤ, ကါန့ၣ် ဘၣ်မ့ၢ်လၢကါဒိၣ်ယီၤ, နကါဖိကဲ လိၣ်ကဲလၢန့ၣ် လဲၤတန့ၢ်လီၤတံၢ်ကျါလံ န့ၣ်ထံဘၢမး, တၢ်လီၢ်လၢပသ့ၣ်ညါပလဲၤတုၤန့ၣ် ဒီးတၢ်ကစီၣ်န့ၣ်ပဖျါကျဲလၢဝဲဒၣ် ပှၤပ့ၤဃာ်လၢကၠီလံမးနီၤ, မဲဆီးဒီးမၠၣ်ဝတံၤကျဲန့ၣ် စးထီၣ်လၢ 25 သီန့ၣ်လံနီၤ, 25 သီတုၤလၢခါတနံၤအံၤ 28 သီလံ, ပှၤပ့ၤဃာ်လံမးနီၤ, 24 သီမးလဲၣ်, ပှၤတပျဲခီလၢၤမး ကီၢ်ကၠီၣ်တဲၣ်ဒီးဝဲလၢ ရၤမတံတပၤန့ၣ်, တၢ်ထံဂီၢ်န့ၣ် အဘၢဒၣ်တဘၢဘၣ် တဘၢဘၣ်ဆၣ်နာ်က့န့ၣ် တၢ်အန္တရာယ်အိၣ်နီၤ, ထံဒိၣ်တလၢန့ၣ် အဃိန့ၣ်လဲၤတိၤမ့ၢ်ကါလီၤနၤ ဖဲန့ၣ်လဲၤဘၣ်ဆၢကတီၢ်န့ၣ် လီၤမၢ်ဝဲနီၤ, အဝဲဒၣ်တၢ်ကလုၢ်န့ၣ်တၢ်ကလုၢ်လီၤ, ခီတန့ၢ်ဘၣ်ခီန့ၢ်နီတဂၤဘၣ်လီၤ. ဒီးလၢ သုးက့တၢတပၤနီၤ ဖံဘ့လ့လီၢ်ကဝီၤနာ်က့န့ၣ် ကျဲမုၢ်ဒီတကျိၤန့ၣ် ထံဘၢကၠီနီၤ, ကါဖိလဲၤန့ၢ်လၢၤမးနီၤ, ကါန့ၣ်ကတၢ်ထီၣ်သးလၢ 400 500 လၢကထိညါနီၤ, မ့မ့ၢ်ကါဖးဒိၣ်န့ၣ်လဲၤန့ၣ် ကါလၢ 7 ဘ့ကါ 6 ဘ့ကါနီၤ, ကါလၢတီထီၣ်ဖျီလံ အခီၣ်တကၠီၤထီလၢမးနီၤ, ကါကလါန့ၣ်လဲၤန့ၣ် အပျးလီၤဝဲနီၤ, ကါန့ၣ်လၢအခီၣ်ဖးထီတကလုာ်ဒဲးနီၤ, ဒ်သိးလၢသုးကါန့ၣ် ပထံၣ်ဘၣ်လၢညါ သုးဟဲလီၤန့ၣ် သီၣ်လဲၤကျိန့ၣ်ဒိၣ်လီၤန့ၣ် အဝဲဒၣ်ကါဖိန့ၣ်တဖိဝံၤန့ၣ် ဘၣ်တဲဘၣ် 6 ဘ့ကါယန့ၢ်မး, ကါကျါန့ၣ်ဟဲလီၤဘျီန့ၣ် အဝဲကဲ 6 ဘ့ကါယဲနီၤ တကၠီၤထီနီၤ, ခီဝဲလၢပှၤသွါသ့ဘၣ်လၢနီၤ, တကးဘၣ်ဃဲနီတကးဘၣ်နီၤ, ကါဘ့အလီၤဆီနီၤ, ကါဘ့ဒီးတလီၤဆီဒီး လဲၤထိးစဲးအဘ့ဒီး အူတရံး ကွၢ်တၢ်န့ၣ်မးနီၤ. အဝဲန့ၣ် ထံဒိၣ်ဘၢထီၣ်ဝဲဒၣ် ကညီကီၢ်စဲၣ်လီၢ်ကဝီၤနီၤ, ဒီးထံန့ၣ် အဘၢတလီၢ်ကတီၤဝဲဒၣ်, ဒ်သိးလဲၣ် ဖဲဒဝဲၢ်ဒီး ကျဲမုၢ်ဖးဒိၣ်တမး ယ့ဒီး သုးက့လွံၢ်တပၤ ကျဲသ့ၣ်တဖၣ်န့ၣ် ဘၢလၢကၠီကလီၤနီၤ, ခါန့ၣ် ထံဒိၣ်ဃိၣ်ယဲန့ၣ် ပှၤလဲၤသုးက့တသ့ဝဲတၢ်ဒုးတကစီၣ်ထီၣ်ဖုထီၣ်ဂဲၤန့ၣ် တအိၣ်ဝဲဘၣ်မးနီၤ ဘၣ်တဲကန့ၣ်နီၤ. ဒီးလၢတကးဒံးဘၣ်လၢဝဲဒၣ် ကရခၢၣ်ကီၢ်စဲၣ်ဘၣ်န့ၣ် ထံဒိၣ်ဃိၣ်ယီၤခဲလၢာ်နီၤ, ခဲလၢာ်မး လၢအဝဲဒၣ် အ့ၣ်ယၣ်ဝတံၤထံကျိန့ၣ် ထံထီၣ်ခဲလၢာ်လီၤ, လၢမါတလ့လၢပၤန့ၣ် ထံဒိၣ်ခဲလၢာ်လဲၣ်, ကီၢ်ပယီၤဒီဘ့ၣ်န့ၣ် ဒိၣ်တၢ်လီၤတလံၣ်ပီၣ်ပဲလီၤနီၤ, ပှၤလၢမူခိၣ်စူၤညါဝဲဒၣ်ကီၢ်ပယီၤဒီဘ့ၣ်န့ၣ်, ကီၢ်ကၠီၣ်တဲၣ်န့ၣ် အစူၤဝဲဆၣ်န့ၣ်က့ၤ မ့ၢ်ကိညါဒ်န့ၣ် ကစူၤဝဲအါလၢဝဲဒၣ်ကီၢ်ယူၤကီၢ်ဒီးကီၢ်ပယီၤဆၢနီၤ, လၢကွၢ်တၢ်ကစီၣ်န့ၣ် လၢတၢ်ကိၢ်ပူၤလၢခံမဲလၢမတၤန့ၣ်တအိၣ်ဘၣ်, တၢ်န့ၣ်လဲၤတတိၤတိၤယနီၤ, ဘၣ်ဘျီဘျီန့ၣ် ခံမဲန့ၣ် ထံဒိၣ်ဘၢတၢ်ကၠီန့ၣ် လၢတပၤန့ၣ် မူခိၣ်တစူၤဘၣ်န့ၣ် မူခိၣ်လီၤ ဂီၤစဲးကလါနီၤ, လၢခီန့ၣ် ခဲအံၤဟီန့ၣ် လၢဝဲဒၣ်ပဃးမူခိၣ်စူၤ ထံဒိၣ်ဃိၣ်ယီၤ ထံလုၢ်ဘၢတၢ်လၢနပၤဒီး နၢ်ဟူလၢထံလုၢ်ဘၢတၢ်န့ၣ် စူၤတကစူၤမးနီၤ, စူၤနီၣ်လၢ ထံကလုၢ်ဘၢတၢ်တအိၣ်ဘၣ်နီၤ, တၢ်အိၣ်သးလၢပဝဲဒၣ် ကီၢ်ပယီၤနီၤ ကညီကီၢ်စဲၣ်ဒီးဝဲဒၣ် ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢ ထံလုၢ်ဘၢတၢ် တၢ်ကစီၣ်ပာ်ဖျါတနီၤ တဲဘၣ်ပှၤမူဝဲသရၣ်သမါန့ၣ်လီၤနီၤ. ဒ်သိးလၢနဘၣ်လၢကမၤမိၢ်နာ်က့န့ၣ် တလိၣ်တဲလဲၣ် ခီထီၣ်ပူၤမ့ၢ်ဘၢကမၤမိၢ်န့ၣ် ဘၢလၢမဟါလံမးနီၤ, ထံန့ၣ် ဃိကျိထံဒီးပၢၤကျိထံန့ၣ် နုာ်လီၤလၢအူဒီနီၤ, နုာ်လီၤလၢ အူတၢ်လၢအူဒီန့ၣ် နုာ်လီၤဝဲန့ၣ် အိၣ်ဒီးအကဲသးတၢ်ကျိၤနီၤ, နုာ်လီၤတၢ်ကျိၤန့ၣ် ထံန့ၣ်ကလီၤဒီးရၤထံလၢ ကမၤမိၢ်သဝီန့ၣ် နုာ်လီၤလၢ ကမၤမိၢ်သဝီချၢဃံတကပၤနီၤ, မ့ၢ်လၢဘူးလၢဃိၣ်ထံးဘၣ်န့ၣ် အတၢ်တဘၢဒံးဘၣ်ကလီၤ တၢ်ဘၢနီၤဒီးပတဲပၠး တၢ်ဖံကၠိမးနီၤ, ကမၤမိၢ်အဝဲဒၣ်စ့ချၢဃံဝဲဒၣ်တီၤထီၣ်ကၠိန့ၣ် အတၢ်ဘၢမး တၢ်ဖီလာ်တထၢန့ၣ် ဘၢကၠီလံပှၤ သိၣ်လိကလံၣ်န့ၣ် သိၣ်လိထီၣ်ဝဲဒၣ်တၢ်ဖီခိၣ်တထၢမး တၢ်ဖီလာ်တထၢန့ၣ် ဘၢကၠီလံ. အဝဲန့ၣ်ထံဒိၣ်ဃိၣ်ယွၤတၢ်အိၣ်သးလၢပဝဲဒၣ်ကညီကီၢ်စဲၣ်ပူၤနီၤ, တၢ်မၤလၢဖၣ်ပူၣ်ဘၣ်ဒီးမ့ၢ်ထံကဒိၣ်က့ၤဧါ, ထံမ့ၢ်ဒိၣ်န့ၣ်ဘၣ်တအိၣ်လီၤဘၣ်မးနီၤ ဖၣ်ပူၣ်နီၤ, ပှၤအိၣ်က့ၤလၢ တၢ်အိၣ်စံၣ်အိၣ်က့ၤလၢတၢ်ကဆူးတၢ်ကတဲာ်ဒီး ကအိၣ်ဝဲလၢအလီၢ်ဘၣ်ယဲနီၤ, အိၣ်လၢတၢ်လီၢ်ဖုၣ်ဒီး ထံဘၢတၢ်မၤစံၣ်ထးထီၣ်ထံတဘျီဒီး စံၣ်ဝဲဒၣ်ကဘီယူၤခးတၢ်လံဘျီ စံၣ်ထးထီၣ်ထံဒိၣ်လီၤယတၢ်တဘျီဒီး စံၣ်အမတီၢ်လၢတစံၣ်တကဲလၢၤဘၣ်န့ၣ် ဒီးယကစးတဲဘၣ်ဒီးလၢလါၡိတၢ်ဒုးတဲနီၤ တၢ်ကစီၣ်န့ၣ် လၢခဲမဟါယကတဲဘၣ်ပၢ်လၢ အောင်ဇေယျ သုးကျိၤ အောင်ဇေယျ သုးကျိၤန့ၣ်ခဲအံၤန့ၣ် အတၢ်ဟဲဂုၤလီၢ်ခံလံတၢ်, နအိၣ်တပ့ၢ်လၢၤယဘၣ်နီၤ, အိၣ်ဒီးထဲတလိၣ်လဲၤခး ဘၣ်ပျဲယါန့ၣ်ဘၣ်မးနီၤ, တလိၣ်လဲၤဒုးအနးနးဝဲခးကၠိဘျီဘျီ, အကၢ်အိၣ်ဒၣ်ဝဲဒီး တၢ်ညါကိၢ်ဃၢ်အီၣ်ဝဲဒီး သံဒၣ်ဝဲယါန့ၣ် ကိညါဖးဒိၣ်နီၤ ယကတဲဘၣ်လၢလါၡိဝ့ၢ်တၢ် ပှၤသ့လါၡိဝ့ၢ်အဝဲဒၣ်တၢ်ကစီၣ်ဒီးနီၤ, တဲဒၣ် လားရှိုး အရှေ့မြောက်တိုင်း စစ်ဌာနချုပ် နီၤ, တပ်စခန်းများကိုတော့ သိမ်းပိုက်နိုင်သည်ကို ND က ဓာတ်ပုံနှင့်တကွ ထုတ်ပြန် ယင်းဓာတ်ပုံများကို ဝါဒဖြန့်မှုသာဖြစ်သည်ဟု စစ်ကောင်စီဆိုနီၤ. အခီပညီလါၡိဝ့ၢ်န့ၣ် ပှၤထီၣ်သ့န့ၢ်ဝဲလၢစီဒံးမးလၢဝ့ၢ်ပူၤတခါန့ၣ်, ဒီး ND သ့ၣ်တဖၣ်န့ၣ် ထုးထီၣ်ပာ်ဖျါလီၤဝဲဒၣ်ဒီးတၢ်ဂီၤသ့ၣ်တဖၣ်မးနီၤ. မ့မ့ၢ်လၢ ဒုၣ်ဒါမီၤစိရိၤမ့ၢ်လၢ တပၤန့ၣ် တဲဝဲဒၣ်လၢတၢ်သ့ၣ်တဖၣ်န့ၣ် ပှၤဝါဒဖြန့်လီၤနီၤ, အဝဲတဲဝဲဒ်န့ၣ်လီၤနီၤ. လၢယဒိကလံၤစိးလါၡိဝ့ၢ်နီၤ ဒုၣ်ဒါသုးမီၤစိရိၤ အရှေ့မြောက်တိုင်းစစ်ဌာနချုပ် မုၢ်ထီၣ်ကလံၤစိးနီၤ အသုးတြိၤဝဲလၢခိၣ်သ့ၣ်တၢ်လီၢ်တတီၤန့ၣ် ND သ့ၣ်တဖၣ်ထီၣ်သ့န့ၢ်ဝဲဒၣ်ဒီးပာ်ဖျါလီၤဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤနီၤ. အဝဲဒၣ်ထုးထီၣ်လီၤဝဲပာ်ဖျါဒီးတၢ်ကီတၢ်ခဲန့ၣ် မ့မ့ၢ်လၢဒုၣ်ဒါသုးမီၤစိရိၤတကပၤနီၤ ဘၣ်လၢတၢ်ကစီၣ်ပူၤကျိၤသန့မူဒါခိၣ် ဇော်မင်းထွန်း မးနီၤ တဲဝဲဒၣ်လၢတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ အဝဲဒၣ်ပှၤဝါဒဖြန့်ပှၤပာ်လီၤတၢ်ဂီၤလီၤနီၤ. အဝဲတဲဝဲဒ်လဲၣ် တဲဝဲဒၣ် ND သုးတဖၣ်န့ၣ် တၢ်ဟဲနုာ်လီၤလၢလါၡိဝ့ၢ်နီၤ တၢ်ဟဲနုာ်လီၤ အတၢ်ဟဲနုာ်လီၤအီၣ်ဟုၣ်မးနီၤ ဟဲနုာ်လီၤခိၣ်သူဝဲ အတၢ်ဟဲနုာ်လီၤန့ၣ် ဟဲကၤဝဲဒၣ်လၢ ဟဲကၤလၢတဝီဖိဆ့ကၤမးနီၤ ဟဲနုာ်လီၤဝဲခဲလၢာ်န့ၣ်ယါ နုာ်လီၤတုၤတၢ်ကိၢ်ပူၤလီၤန့ၣ် အဝဲကူၣ်ထီၣ်ကၤထီၣ် uniform လီၤ ဒိဝဲတၢ်ထဲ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 လီၤ ဝဲဖှိၣ်လီၤဝဲတၢ်လီၤနီၤ. အဝဲ တၢ်လၢပယီၤမ့ၢ်အီၤလၢတဒူၣ်န့ၣ် လံၣ်အီၣ်ဒၣ်န့ၣ် လံၣ်အီၣ်ညါဝဲလၢ လံၣ်အီၣ် ပတဲလဲၣ် လံၣ်အီၣ်ဖ့ၣ်မဲၣ်ဒၣ်န့ၣ်နီၤ ပှၤသ့ၣ်ညါလံန့ၣ် အဝဲလံၣ်ဝဲလၢ တမ့ၢ်ဘၣ်နီၤ ညံဝဲမးနီၤ. တကးဒံးဘၣ်တၢ်ကစီၣ်န့ၣ် ပာ်ဖျါအိၣ်တဘိဒီး တဲဝဲဒၣ် မ့ၢ်အီၤလဲၣ်န့ၣ် ပှၤဘၣ်ဆှၢထီၣ်နၤတၢ်ကစီၣ်န့ၣ် ပှၤဘၣ်လံၣ်အီၣ် လံၣ်အီၣ်တၢ်ဘၣ်ဆှၢနီၤက့ၤ နမ့ၢ်ဆှၢနီၤဒ်သိးလၢ အခဲအံၤန့ၣ် လါၡိဝ့ၢ်န့ၣ်လီၤလံနီၤ ND တၢ်ဆဲးန့ၣ် နတဲယါန့ၣ် ဘၣ်ဒီးပှၤဘၣ်ပျံၤဝဲမ့ၢ် အတၢ်ကပှံၢ်ထီၣ်တၢ်ဃီနီၤ မ့တမ့ၢ်ဘၣ်န့ၣ် ပှၤပျံၤဝဲလၢအတၢ်ကဆီဒီးအသုးတိၢ်ထီၣ်ကသံဂီၤ အသုးတိၢ်ထီၣ်မ့ၢ်သံဒီးသံထီၣ်ဝဲဘၣ်နမ့ၢ်နီၤ ဘၣ်ယိၣ်လၢအဝဲသးပှံၢ်ထီၣ်တၢ်ဘျီဝဲ ခဲအံၤန့ၣ် ပှၤကိးဝဲဒၣ်ပျုၢ်လၢပှၤပျုၢ်လံနီၤ ပျုၢ်လီၤပှၤဟ့ၣ်လီၤတၢ်တၢ်ကလံၣ်နၢ်ကံနၢ်ကၠိဒီး မ့ၢ်ဒီးပှၤမၤနၢ်ကၠိထီၣ်တၢ်ဘျီဘျီ ကဘၣ်ယိၣ်န့ၣ်ဝဲ ပှၤဘၣ်လံၣ်အီၣ် တၢ်ဒီးပှၤဘၣ်ဆှၢထီၣ်တၢ်ကစီၣ်တၢ် ပှၤမ့ၢ်ဆှၢထီၣ်တၢ်ကစီၣ်လီၤနီၤ အစံးခါစးမးနီၤ ပှၤမ့ၢ်ဆှၢထီၣ်တၢ်ဂ့ၢ်တၢ်ကျိၤန့ၣ် ဘၣ်တဲလံၣ်အီၤမး ခဲအံၤန့ၣ် ပှၤတဲလံၣ်အီၤလၢတန့ၢ်ဒံးဘၣ်မး တၢ်မ့ၢ်ပှၤနုာ်လီၤဒီး ပှၤနုာ်တခါနီၤ ဟဲနုာ်လီၤခါလၢပှၤ ဖိဒၣ်တၢ်ပၢၢ်ဆၢကရူၢ်ကရၢသ့ၣ် ပှၤနုာ်လီၤခါလၢၡိဝ့ၢ်န့ၣ် ပှၤဟဲနုာ်လီၤဝဲထံဝ့ၢ်ဃိၣ်ဝ့ၢ်ဃၢၤမး နုာ်လီၤတၢ်ကိၢ်ပူၤတစဲးမးန့ၣ် ပဝဲ လၢအဝဲဒၣ် အဝဲသ့ၣ်အသုးသ့ၣ်တဖၣ်န့ၣ် လူၤဆဲးမိမး လူၤဒုးလူၤနီထီၣ်ကွံာ်ဝဲဘၣ်ဖဲမုၢ် ပှၤဘၣ်တဲန့ၣ်ကန့ၣ်ဃီနီၤ ကန့ၣ်အိၣ်န့ၣ်တၢ်ကစီၣ်န့ၣ် ပတဲဒၣ်ဒိးလၢပှၤဟဲနုာ်လီၤသ့ဒၣ်ယဲန့ၣ် တဲပှၤတဲတဘူၣ်ဘၣ်နီၤ တၢ်ကစီၣ်န့ၣ် ကွဲးယဲန့ၣ် ကနၣ်လီၤနံၤက့ၤနၤ ကန့ၣ်ဘၣ်လိာ်သးဒီးပတဲ စ့ၣ်သံဒီးအဝဲဒၣ် ကိးစ့ၣ်သံဒီးကွဲကိး ပှၤဃ့ၢ်အတဲတၢ်န့ၣ် ပှၤတၢ်တဘၣ်ပူၤပူၤလီၤန့ၣ် ကနၣ်လီၤနံၤမးနီၤ ကဘၣ်တဲလံၣ်ဝဲယဲန့ၣ်လီၤ. တဲဝဲဒၣ် NNDAA သုးသ့ၣ်တဖၣ်န့ၣ် လဲၤနုာ်အိၣ်လီၤဝဲလၢ ဝ့ၢ်တကါဘျီန့ၣ် ကွၢ်လၢဒုၣ်ဒါသုးမီၤစိရိၤအဝဲၤကျိၤဝဲၤဒၢးအိၣ်ဆီလီၤသးတၢ်လီၢ်သ့ၣ်တဖၣ်န့ၣ် ခီပညီလဲၤနုာ်လီၤဆ့ၣ်နီၤဝဲလၢကၠီလၢမးနီၤ ဒီးလဲၤဆ့ၣ်နီၤဒီးတဆ့ၣ်နီၤဘၣ် ကလဲၤနုာ်လီၤဒီးလဲၤရှဲလဲၣ်မၤပျီလဲၤဒိတၢ်ကတီၢ်ဖီၣ်ယဲန့ၣ်ဘျီန့ၣ် အိၣ်ဒီးအိၣ်တဘူၣ်နီၤ မ့ၢ်အိၣ်န့ၣ်ဘၣ်လၢကဘီယူၤဟဲခးလီၤတၢ်ပာ်တၢၢ်ဒီးပှၤတအိၣ်ဘၣ် ပှၤဆါယဲန့ၣ် မ့ၢ်သိးပှၤထီၣ်သ့ဖးဖုၣ်န့ၣ် ပှၤထီၣ်သ့ပှၤဒိတၢ်ကတီၢ်ဖီၣ်လီၤဒီးပှၤယဲပှၤသုးအိၣ်သးန့ၣ် ပှၤလဲၤအိၣ်ဝဲလၢ တၢ်စူၤတၢ်ကတ့ၤ ပှၤလဲၤအိၣ်လၢပှဲၤလၢနံၤထံးလၢကိၢ်ကိၢ်ထူၣ်ခါလၢညါန့ၣ် နအိၣ်လၢ ဝ့ၢ်ပူၤနအိၣ်ဘူၣ်ဧါနီၤ နအိၣ်ဝ့ၢ်ပူၤဒီးလၢပှၤဒိၣ်ထီသ့ၣ်တဖၣ်န့ၣ်ဒီး ကဘီယူၤဟဲစၢၤတုၤလီၤဖဲန့ၣ်န့ၣ် ပဆိကမိၣ်ဝဲလၢပှၤတၢ်ပၢၢ်ဆၢဖိဝဲဖဲတၢးသ့ၣ်တပူၤန့ၣ် လၢတၢးသ့ၣ်တဖၣ်အပူၤန့ၣ်ဒီး ပှၤလဲၤအိၣ်ဝဲနီၤ တၢ်န့ၣ်ကမၤသးဒ်လဲၣ် အဝဲသ့ၣ်န့ၣ် ကလဲၤဒိတၢ်ကတီၢ်ဖီၣ်လီၤန့ၣ် ကအိၣ်ဝဲလၢ ကအိၣ်လၢ တၢ်စူၤတၢ်ကတ့ၤယဲမးနီၤ ကီးလၢပခးတယၤတဘၣ်ဘၣ် တၢ်ကစီၣ်န့ၣ် ပာ်ဖျါလီၤဝဲန့ၣ် အလီၤနုာ်လီၤဒိတၢ်ဃီန့ၣ် အိၣ်ဝဲဒၣ် အသုးရ့ၣ်ဝဲၤလီၢ်ခိၣ်သ့ၣ်နီၤ ယမခနီၤ လါၡိယမခအိၣ်ဆီလီၤသး အဝဲဒၣ်ခီၣ်သုးရ့ၣ် 41 နီၤ ဒီးအယဲၢ်စခါနီၤ ဒီးအသုးရ့ၣ်မ့ၢ်ဝဲဒၣ်လၢ 959 နီၤ ဆောက်လုပ်ရေးတပ်ခွဲနီၤ အဝဲဒၣ်တၢ်သူၣ်ထီၣ်နီၤ တၢ်သူၣ်ထီၣ်ဘှီထီၣ် တၢ်သူၣ်ထီၣ်ဘှီထီၣ်အဝဲဒၣ်အသုးရ့ၣ်နီၤ ဒီးတကးဒံးဘၣ်လၢအစစ်ရုံး စစ်ကောင်စီရုံး အဝဲအသုးဝဲၤလီၢ်ခိၣ်သ့ၣ်အရူၢ်ဖးဒိၣ်နီၤ တၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲခဲလၢာ်လံမး ပှၤသ့န့ၢ်ဝဲလီၤ ပှၤလဲၤနုာ်လီၤဖဲန့ၣ်ဒီး ပှၤဒိဒီးတၢ်ကတီၢ်ဖီၣ် ပှၤ post လီၤဝဲနီၤ ND န့ၣ် မၤထီၣ်ဝဲဒၣ် တၢ်ဒုး 1027 တၢ်ဒုး တၢ်ထီၣ်ဒုးမး ဒုတိယလှိုင်းလၢအဝဲဒၣ် အကူးခံန့ၣ် ဖဲလါၡိဝ့ၢ်န့ၣ် မၤတၢ်ထီၣ်ဒုးတံာ်တာ်ဝဲ 23 သီခါန့ၣ် ဖဲ 25 သီန့ၣ် 25 သီဂီၤခီ 4 နၣ်ရံၣ် ထီၣ်သ့န့ၢ်ဝဲဒၣ်အသုးရ့ၣ်ဝဲၤလီၢ် အသုးတြိၤဝဲၤလီၢ်ခိၣ်သ့ၣ်မးနီၤ ဒီးတကးဒံးဘၣ်လါၡိဝ့ၢ်န့ၣ် လါၡိဝ့ၢ်ဒီတဝ့ၢ်န့ၣ် အဝဲဒၣ်ပူၤဖျဲးဒၣ်ဝဲလံမးနီၤ လီၤက့ၤဝဲလၢ ND အစုဒုၣ်စုတီၤပှၤခဲလၢာ်ကံနီၤ ဒီး ND သ့ၣ်တဖၣ်န့ၣ်ဂ့ၤန့ၣ် ခဲအံၤပာ်လီၤဝဲဒၣ်တၢ်ပၢတၢ်ပြးလံမးနီၤ အဝဲမၤပာ်လီၤတၢ်ပၢတၢ်ပြးခဲလၢာ်န့ၣ် တၢ်ပၢတၢ်ပြးန့ၣ် ဘၣ်ဝဲလၢအထူဒေသ 1 နီၤ အထူဒေသ 1 အတၢ်ပၢတၢ်ပြးအကမံးတံာ်နီၤ ဒီးအဝဲဒၣ်အသုး သုးမုၢ်ဝဲဒၣ်ယဲၢ်နီၤ, ယဲၢ်လၢဝဲဒၣ် ပၢၤကီၢ် ပၢၤကီၢ်အထူးဒေသ 1 ပၢၤကီၢ်တၢ်ပၢတၢ်ပြးနီၤ, ခါန့ၣ်ပာ်လီၤဝဲဒၣ်လၢလၢပှဲၤပှဲၤန့ၣ် ထုးထီၣ်လီၤဝဲတၢ်ကစီၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အန့ၣ်မ့မ့ၢ်လၢ မ့ၢ်အီၤလၢအတၢ်ကစီၣ်ပူၤလၢသန့န့ၣ် တဲဝဲလၢတန့ၢ်ဒံးဘၣ်မးနီၤ, မ့မ့ၢ်လၢအဘီမးလၢန့ၣ် နၤဒိၣ်ထီၣ်ကဲနီၤ, တဲဝဲပှၤထီၣ်န့ၢ်နီတဘျီဘၣ်နီၤ, ဒီးပှၤထီၣ်န့ၢ်ထီၣ်န့ၢ်တၢ်ကစီၣ်ဒီးပှၤ post လၢ ပှၤဘၣ်ကွၢ်လၢပှၤ post လၢအဂီၤအဖီၣ်သ့ၣ်တဖၣ်န့ၣ် ပှၤတဲလၢ အိၣ်ဒီးအသက်သေထောက်ထား ပှၤထီၣ်န့ၢ်ဒီးန့ၣ်မးနီၤ, တၢ်မၤလၢန့ၢ်ဝဲန့ၣ် ဒုၣ်ဒါသုးမီၤစိရိၤန့ၣ် သံဆံး အတၢ်သံန့ၣ် ခဲအံၤန့ၣ် ပာ်ဖျါဝဲတၢ်ကစီၣ်တဝဲကျိ ပာ်ဖျါတခါလံနီၤ, တၢ်မၤနီၣ်ဂံၢ်ဒီးဒိးသ့ၣ်ညါဘၣ်. ခဲအံၤန့ၣ် တဲဝဲဒၣ် အသုးန့ၣ်သံမးနီၤ, အတိုင်းမှူးမးနီၤ, အမံၤအသၣ်ဒီးတကွဲးဘၣ်, တဲဝဲခဲအံၤန့ၣ် ပှၤထံၣ်ဝဲအကၠိၣ်မးနီၤ, တိုင်းမှူးတဂၤန့ၣ်သံ, အဝဲဒၣ် အသုးတြိ တိုင်းမှူးမးနီၤ, အသုးတြိခိၣ်ဖးဒိၣ်န့ၣ် တဂၤန့ၣ် မ့ၢ်ခံဂၤမးနီၤ, ခံဂၤန့ၣ် တၢ်ကစီၣ်ပာ်ဖျါန့ၣ်တသံယံာ်နီၤ, တၢ်က့ၤ အမၤခံစစ်ဖဲဒၣ် မြို့တော်ခန်းမ န့ၣ် တဂၤန့ၣ် မ့ၢ်ဒၣ်ကသံဝဲ direct လၢန့ၣ်လၢယၤလၢပှၤထီၣ်သ့စခါနီၤ, ဒီးသံဘျုးဂၤနီၤ သုးခိၣ်သုးနၢ်န့ၣ် ဘၣ်ဃးလၢ အဝဲဒၣ် ဘၣ်ဃးလၢကသံၣ်သရၣ်နီၤ, စ့ဒါမးနီၤ, အိၣ်ဒီးကသံၣ်သရၣ် အသုးရ့ၣ်န့ၣ် အသုးရ့ၣ်ခိၣ်တဂၤန့ၣ်သံယံာ်, အလၢအသုးခိၣ်လဲၤလဲၤ ပာ်ဖျါတဘျုးဂၤယံာ်နီၤ တၢ်သံနီၤ, ပထံၣ်ဘၣ်ကၠိၣ်လီၤတံၢ်လီၤဆဲးမးနီၤ, အတၢ်ဟးသံန့ၣ် တမ့ၢ်တၢ်သံန့ၣ် စခါမးနီၤ, အတၢ်ဟးကံၣ်သံလၢဝဲဒၣ် ဝ့ၢ်ပူၤလီၤနီၤ, ပှၤထီၣ်ရှဲဝ့ၢ်ပူၤ ပထံၣ်ဘၣ်ကၠိၣ်မးနီၤ ပာ်ဖျါဝဲဒ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤန့ၣ်, အယကတဲဘၣ်ဒံး sorry, ဘၣ်ဃးဒုၣ်ဒါသုးမီၤစိရိၤတၢ်သံစရီမးနီၤ. ပှၤနၢ်မူခိၣ်စူၤစူၤလီၤ, ကဲသးလၢ တၢ်ဆိးက့ညါခိၣ်ဆါအီၣ်ဒီးပှၤမ့ၢ်တၢ်အံၤ အတၢ်သံစရီန့ၣ် မဟါတနံၤန့ၣ် စးထီၣ်ဝဲဖဲ ယိၤဒိၣ်ကီၢ်ဆၣ်အံၤနီၤ, ဖဲလါၡိန့ၣ်နီၤ, လါၡိမ့ၢ်ဘၣ်နီၤ, မိၢ်မ့ၢ်ဒီးကၠီၣ်မဲနီၤ, မိၢ်မ့ၢ်ဝ့ၢ်န့ၣ် ပှၤထီၣ်သ့ဝဲန့ၢ်ကလၢာ်လၢယနီၤ, လၢကၠီၣ်မဲနာ်က့န့ၣ် တၢ်ဒုးကဲထီၣ်ဆူၣ်မး အနီၣ်ဂံၢ်ဒီးတတဲဘၣ်နီၤ, တၢ်သံအါနီၤ တဲညါနီၤ. လၢမါတလ့ကီၢ်ဒိၣ်လၢစ့ၢ်ကူကီၢ်ဆၣ်ပူၤန့ၣ် သံအါ 70 နီၤ, စ့ၢ်ကူကီၢ်ဆၣ်ပူၤနီၤ. တဘျီလၢကညီကီၢ်စဲၣ်သးနီၣ်ကံန့ၣ် သံဝဲဒၣ် 29 ဂၤ, သံဝဲ 27 ဂၤနီၤ, ဖီၣ်သမူန့ၣ်ခံဂၤန့ၣ်, ခဲလၢာ် 29 ဂၤနီၤ. တၢ်ကစီၣ်န့ၣ်တဲဘၣ်အီၤလံမးနီၤ, လၢဝဲဒၣ် သုးက့ခံဝဲဒၣ် ကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ဒုးကစီၣ်ဖဲန့ၣ်တဘိမဟါန့ၣ် တဲဘၣ်လံနီၤ. ဒီးစကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် သံဝဲဒၣ်နွံဂၤ, မကွေးကီၢ်ဒိၣ်လၢ ချောက် ကီၢ်ဆၣ်ပူၤန့ၣ် သံဝဲခံဂၤနီၤ, မါတလ့ကီၢ်လၢ ပုသိမ်ကြီး ကီၢ်ဆၣ်ပူၤန့ၣ် သံတဂၤ, ဒီးလၢမါတလ့ကီၢ်ဒိၣ် မြင်းခြံ ကီၢ်ဆၣ်ပူၤန့ၣ် သံဝဲတဂၤနီၤ. ပုသိမ်ကြီး ကီၢ်ဆၣ်ပူၤန့ၣ် ခဲ ပုသိမ်ကြီး ကီၢ်ဆၣ်ပူၤန့ၣ် တၢ်ကစီၣ်ဟးထီၣ်လၢ PDF ဖိလဲၤနုာ်လီၤ, လဲၤနုာ်လီၤကးဒ့ဘူးလဲၣ်နီၤ, ကဒုးဝဲလီၤ. ပုသိမ်ကြီး ကီၢ်ဆၣ်မ့ၢ်ဝံၤလီၤန့ၣ် တုၤလၢမါတလ့လီၤနီၤ. မဟါတနံၤန့ၣ် ဒုၣ်ဒါသုးမီၤစိရိၤအတၢ်သံဒီးပာ်လီၤတၢ်စုကဝဲၤန့ၣ် ဖီၣ်သမူခံဂၤမးနီၤ, ခဲလၢာ်အိၣ်ဝဲ 110 နီၤ. မ့မ့ၢ်လၢတဲယိၤဒိၣ်ကလံၤစိးန့ၣ် အသံအါနာ်က့န့ၣ် တနီၣ်ဂံၢ်ဒီးပာ်ဖျါတမး ပာ်ဖျါဝဲထဲစ့ၢ်ကူန့ၣ် စ့ၢ်ကူကီၢ်ဆၣ်ပူၤန့ၣ် အဂၤ 70 မးနီၤ. ခဲလၢာ်န့ၣ်အိၣ်ဝဲတဂၤ အဂၤ 110 န့ၣ်လီၤနီၤ. ပဝဲဒၣ်ပၢဆှၢကရူၢ်ဒီး PDF တပၤန့ၣ် တၢ်လုၢ်ထီၣ်သးထံကပၤကလုၢ်အတအိၣ်နီတဂၤဘၣ်နီၤ. မ့ၢ်ဝဲတၢ်ကစီၣ်လၢအမံၤလီၤနီၤ. တၢ်ကစီၣ်ခဲလၢာ်အိၣ်ပှဲၤလီၤနီၤ. စံးဘျုးအမိၢ်သရၣ်သမါလၢကွၢ်ယကတၢ်ကစီၣ် အိၣ်ဆူၣ်လၢကီၢ်မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.